ဟါလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါညိဒီးတၢ်ကစီၣ်တထီဘၣ်တခါအံၤ ဟံးန့ၢ်ဝဲဒၣ်လၢ Bright TV အဝဲကွဲးလီၤတၢ်ကစီၣ်အခိၣ်တီကကးအံၤ တဲဝဲဒၣ်လၢ วิกฤตสุดๆ ของชาติไทย ถ้าเด็กยังเกิดน้อยมากแบบนี้ ผมขอวิงวอนให้ชาวกะเทยที่ยังมีจู๋อสุจิ เสียสละรับใช้ประเทศ အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ အဝဲဟံးန့ၢ်ဝဲဒၣ်လၢ တ့ၢ်မူခိၣ်ကံၣ် အတၢ်ကွဲး, တခီညါအံၤ ပထံၣ်ဘၣ်လၢတၢ်လၢအဝဲတ့ၢ်မူခိၣ်ကံၣ်န့ၣ် အိၣ်ဒီးအတၢ်ဟူးတၢ်ဂဲၤထီဘိလီၤ. လၢပှၤတချုး အဝဲနုာ်လီၤတၢ်ခီၣ်ရ့ ပှၤတချုးဃုထၢ ကီၢ်ခိၣ်ကီၢ်နၢ်လၢအပူၤကွံာ်ဘၣ်လံ. အဝဲအိၣ်ဒီးအ policy သ့ၣ်တဖၣ်န့ၣ် လူၤဝဲလၢသ့ၣ်ခံလၢဝၣ်တီခဲလၢာ်ခဲဆ့လီၤ. အဃိသတးန့ၣ် တဝီညါအဝဲပၢၢ်ထီၣ်ကဒီးလံ. တဲဝဲဒၣ် ခါခါအံၤန့ၣ် ယိၤကီၢ်ပူၤန့ၣ်ဒီး ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်, ခီဖျိလၢပှၤဖိဒံဖိသၣ်သ့ၣ်တဖၣ်န့ၣ်ဒီး အိၣ်ဖျဲၣ်ထီၣ်စှၤ, အဃိန့ၣ် တဲဝဲသးဃ့ကညးဘၣ်ပှၤခွါလီၤမုၢ် လၢအတဘျၣ်တိာ်ကွံာ် အမဲဒံးဘၣ်သ့ၣ်တဖၣ်န့ၣ် လၢထံကီၢ်ဒီးပှၤကလုာ်အဂီၢ်န့ၣ် တဲဝဲဒၣ်သုကဘၣ်မၤဆိသုမူသုဒါ မ့ၢ်ဝံၤမး တဲဝဲဒၣ် လွဲဖဲသုဘၣ်သးလွဲန့ၣ် တဲဝဲဒၣ်ကကးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ မ့ၢ်ကလိညါတလိညါဒုးတဲတဘၣ်ဘၣ်. ဒီးတၢ်ကစီၣ်န့ၣ်ဒီး အကွဲးလီၤဝဲဒၣ်ဖဲ 15 2026 တဲဝဲဒၣ် တ့ၢ်မူခိၣ်ကံၣ် สุขสินธารานนท์ အဝဲမ့ၢ်ဝဲဒၣ် ทางเลือกใหม่ အ party အန့ၢ်ရဲၣ် အဝဲ post လီၤဝဲဒၣ်လၢ Facebook ပူၤ ဒီးဒ်သိးဒီးယတဲဖဲမုၢ်ကၢၢ်န့ၣ်လီၤ. တဲဝဲဒၣ်လၢခါခါအံၤန့ၣ် ယိၤကီၢ်ပူၤန့ၣ်ဒီး ပှၤအိၣ်ဖျဲၣ်ထီၣ်စှၤ ပှၤသံဒီးအါ, အဃိသတးဒီးန့ၣ်ဒီး ဆၢမုၢ်လၢ်ဝဲဒၣ်မး ခီပညီတၢ်တိာ်ပာ်အဂ့ၤ လၢအဲၣ်ဒိးဟ့ၣ် ယိၤကီၢ်အံၤန့ၣ်ဒီး ပှၤအိၣ်ဖျဲၣ်ထီၣ်ဖိ အိၣ်ဖျဲၣ်ထီၣ်လံာ်ကအါထီၣ်, အဃိန့ၣ်ဒီး အဝဲဃ့သကွံဃ့ကညးဝဲဒၣ်လိၤလိၤ ဆူပှၤလၢအကဲမုၣ်လီၤခွါ, ဝံသးစူၤခွါလီၤမုၣ် ပကိးလၢအကဲမ့ၢ်မၡးသ့ၣ်တဖၣ်န့ၣ် တဲဝဲဒၣ်လၢ ခီဖျိလၢသုကဲမ့ၢ်မၡးန့ၣ်ဒီး လၢသုတလဲၤဒီၣ်တဲာ်ဖၠးတဲာ်ကွံာ်သုမဲဒံးဘၣ်သ့ၣ်တဖၣ်န့ၣ် သုတၢ်ကိးပူၤန့ၣ် အိၣ်ဒီးအထံအိၣ်ဒီးအနိ, အဃိသတးဒီးန့ၣ်ဒီး သုဒုးကဲထီၣ်သုဖိသုလံၤသ့ဒံး, တဲဝဲဒၣ်အဃိသတးဒီးန့ၣ်ဒီး ပာ်ညီလၢသုမၤတၢ်လၢထံကီၢ်ဒီးပှၤကလုာ်အဂီၢ်တဲဝဲ, ဟးဃုပုၢ်ဆိပှၢ်စၢၤ ပှၤပိာ်မုၣ်အမ့ၢ်မတၤတဂၤလဲၣ်, အခံတဲဝဲဒၣ် ဒ်သိးဒီး သုမၤဆိပှၢ်စၢၤ သုဖိနီတဂၤခံဂၤ လၢထံကီၢ်ဒီးပှၤကလုာ်အဂီၢ်ဝံၤမး တပျၢ်ညါန့ၣ်ဒီး သုမ့ၢ်ဘၣ်သးက့ၤကဲကဒါ က့ၤမ့ၢ်မၡးဒီးကွၢ်လၢသုန့ၣ် တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး တဲဝဲဒၣ် ทั้งนี้ มีทั้งชาวเน็ตที่ได้เห็นโพสต์ดังกล่าว ต่างเข้ามาแสดงความคิดเห็นกันอย่างแพร่หลาย တဲဝဲဒၣ်ပှၤလၢအထံၣ်ဘၣ်ဝဲဒၣ် တ့ၢ်မူခိၣ်ကံၣ် အတၢ်ဖီၣ်လီၤသ့ၣ်တဖၣ်န့ၣ်ဒီး အဝဲလဲၤပာ်ဖျါထီၣ်ဝဲဒၣ် အတၢ်ထံၣ်လွဲဝဲဒၣ်တဂၤတမံၤတဂၤတကျိၤန့ၣ်လီၤ. အဝဲဒၣ်န့ၣ်ပာ်ဖျါထီၣ်ဝဲဒၣ်တၢ်ထံၣ်တဲဝဲဒၣ် มีลูกผมว่าไม่ใช่ประเด็นหลัก ประเด็นหลักคือ มีแล้วจะเลี้ยงเขายังไง အဝဲတဂၤန့ၣ်ပာ်ဖျါထီၣ်တၢ်ထံၣ်တဲဝဲဒၣ်လၢ ဖိအိၣ်န့ၣ်မ့ၢ်ဒၣ် တမ့ၢ်တၢ်ရၤရံၤဒိၣ်ဘၣ် ဘၣ်ဆၣ်နာ်က့လၢဖိအိၣ်ဝံၤန့ၣ် ပကလုၢ်အီၣ်အီၤဒ်လဲၣ် လၢတၢ်မုၢ်ကျိၤဝဲၤကွာ် တၢ်အိၣ်သးဒ်အံၤသ့ၣ်တဖၣ် ဒ်သိးဒီးပဖိလၢအိၣ်ဖျဲၣ်လီၤန့ၣ်ဒီး ကအိၣ်မူဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ခဲခါအံၤန့ၣ် တဲဝဲဒၣ်ပလုၢ်လီၤအီၣ်ပသးသမူန့ၣ် နးတချုးလံ. အဃိသတးဒီးန့ၣ်ဒီး မ့ၢ်ဘၣ်လုၢ်အီၣ်ဒီးပဖိန့ၣ် မ့ၢ်တၢ်လၢအကီ တဲဝဲဒၣ်ကကန့ၣ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢမ့ၢ်ဘၣ်ဃုထၢကဒီး ဘျီၣ်ကရူၢ်ဆူမဲာ်ညါတဘျီ သးကဃုထၢနၤလီၤတံၢ်လီၤ ဖံတ့ၢ် တဲဝဲဒၣ်ကကန့ၣ်န့ၣ်, အဝဲတဂၤန့ၣ်ဒီး ပာ်ဖျါထီၣ်တၢ်ထံၣ်ကန့ၣ် ဝံၤဘျီအဝဲတဂၤတဲဝဲဒၣ်လၢ ไอเดียเจ๋งมากครับ ช่วยกันผลิตลูก အဝဲတဂၤတဲဝဲဒၣ်လၢပှၤတၢ်ထံၣ်ဒုးကနၤလီၤ, လၢပကဘၣ်မၤအါထီၣ်ပဖိပလံၤလၢထံကီၢ်အဂီၢ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢ โคตรชอบนโยบายนี้ ช่วยชาติ ทำหน้าที่ก่อน แล้วค่อยทำตามใจ အဝဲတဂၤတဲဝဲဒၣ်ပှၤသးထံၣ်ဃုာ်နတၢ် န policy တခါအံၤဂ့ၤမး, ပကဘၣ်မၤဆိတၢ်လၢပထံပကီၢ်အဂီၢ်ဝံၤမး, ပသးအဲၣ်ဒိးမတၤဒ်လဲၣ်န့ၣ်ဒီး ပလဲၤမၤပိာ်ထွဲကဒါက့ၤ လၢပနီၢ်ကစၢ်တၢ်အဲၣ်ဒိးလၢခံ ခီပညီန့ၣ်ဒီး ထံကီၢ်လၢညါမူဒါလၢညါတၢ်န့ၣ်သ့န့ၣ် တၢ်အဲၣ်န့ၣ်လၢခံ ကကန့ၣ်န့ၣ်, ဝံၤဘျီန့ၣ်ဒီး အဝဲတဂၤ comment တဲဝဲဒၣ်လၢ ก่อนมีลูกเพิ่ม สวัสดิการแห่งรัฐต้องมาก่อนนะลูกพี่ คลอดบุตรรับ 1 ล้านไปเลย အဝဲတဂၤတဲဝဲဒၣ်ဒီးတချုးလၢဖိအိၣ်ဘၣ်န့ၣ်မ့ၢ် ပဒိၣ်မ့ၢ်အံးထွဲကွၢ်ထွဲပှၤဟ့ၣ်တၢ်ဒိ တဲဝဲဒၣ်အိၣ်ဖျဲၣ်လီၤဖိတဂၤ မ့ၢ်န့ၢ်ဘၣ်တကကွဲၢ်န့ၣ်ဒုး ဘၣ်ဒီးပှၤကအိၣ်ဖျဲၣ်လီၤဖိမုာ်တက့ၢ် တဲဝဲဒၣ်ကကန့ၣ်မး. ဝံၤဘျီန့ၣ်ဒီး လၢကတၢၢ်တဂၤတဲဝဲဒၣ် พี่เต้มีนโยบายหรือแนวทางยังไง หลังจากที่มีลูกแล้ว ในสภาวะเศรษฐกิจแบบนี้ จะทำให้ลูกเติบโตมายังไง ให้เป็นเด็กที่มีคุณภาพ အဝဲတဂၤအကတၢၢ်တဂၤန့ၣ်ဒီး ကဲထီၣ်က့ၤဝဲဒၣ်တၢ်သံကွၢ် တဲဝဲဒၣ်လၢနဲၣ်ဟီမီၢ် အစှၤကဒါက့ၤတ့ၢ် มงคลกิจ တဲဝဲဒၣ်ပဖိမ့ၢ်ဘျီန့ၣ် ပကဘၣ်မၤက့ၤဒ်လဲၣ် မုၢ်ကျိၤဝဲၤကွာ်တၢ်အိၣ်သးဆၢကတီၢ်ခါအံၤ တအဲၣ်ဂ့ၤလၢကဲၣ်ဆိးဘၣ် ပဖိန့ၣ် ကဒိၣ်ထီၣ်ပှဲၤဒီးတၢ်ကူၣ်ဘၣ်ကူၣ်သ့ ကကဲထီၣ်ဖိဒံဖိသၣ်လၢ ပကတဲတ့ၢ်မးလၢကဲထီၣ်ပှၤ ကအိၣ်ဖျဲၣ်ထီၣ်ဝဲဒၣ်လၢ ပကတဲဒ်လဲၣ် မ့မ့ၢ်တၢ်သူတၢ်သၣ်ဒီးလၢအဖျၢၣ်ဂ့ၤလၢအသၣ်ဂ့ၤမး တဘၣ်မ့ၢ်လၢအိၣ်ဖျဲၣ်ထီၣ်ဝံၤဘျီဒံးဒီး ကွဲၢ်နံၤကွဲၢ်နီၤကလာ် ကကန့ၣ်တဂ့ၤ. အဝဲတဂၤန့ၣ်ဒီးသံကွၢ်ဝဲဒၣ် တ့ၢ် มงคลกิจ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်လီၤ. ယၤဒီး ပှၤဝဲအံၤ ဒ်သိးလၢယတဲန့ၣ်လီၤ အဝဲမ့ၢ်ဟူးထီၣ် တဘျီတဘျီန့ၣ်ဒီး ပှၤမၤတၢ်ကစီၣ်သ့ၣ်တဖၣ် လူၤပိာ်ထွဲအခံရးမး အဃိသတးဒီးန့ၣ်ဒီး အတၢ်ဂ့ၢ်ခိၣ်တီန့ၣ်ဒီး ဒ်သိးဒီးယတဲဖဲမုၢ်ကၢၤန့ၣ်လီၤ. အဝဲဃ့ကညးဝဲဒၣ်ပှၤမ့ၢ်မဆှးသ့ၣ်တဖၣ် လၢသုတချုးဒီးပဲကွံာ်သုတၢ်တဘိဒံးဘၣ်အခါန့ၣ်ဒီး မၤဆိ တဲဝဲဒၣ် မၤဆိလၢသုဖိ မၤဆိတၢ်လၢထံကီၢ်ဒီးပှၤကလုာ်အဂီၢ် တဲဝဲဒၣ်ကကးပထံပကီၢ်န့ၣ်ဒီး ပှၤနီၣ်ဂံၢ်စှၤလီၤစှၤလီၤရုၢ်ရုၢ်လီၤ တဲဝဲ. ဆူမဲာ်ညါနံၣ်လၢခံန့ၣ်ဒီး ပှၤသးပှၢ်ကအါန့ၢ်ဒံးပှၤ အိၣ်ဒီးတၢ်ဂံၢ်တၢ်ဘါမး အဃိသတးန့ၣ်ဒီး မၤဆိဖိမၤဆိလံ တဲဝဲဒၣ်. မ့ၢ်တုၤလၢသုမၤသုမူသုဒါမ့ၢ်ဝံၤမးဒီး အဲၣ်ဒိးက့ၤကဲကဒါမ့ၢ်မဆှး အဲၣ်ဒိးလွဲဖဲလဲၣ်ဒီး ကွၢ်လၢသုကလွဲၤလီၤ တဲဝဲဒၣ်ဒ်န့ၣ်. တဆဲအံၤလီၤ တၢ်ဘျုး.